လၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ဂီၤမူသ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တၢ်ဂီၤမူတခါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်နီၤ. အနီၢ်ကီၢ်န့ၣ် တၢ်မၤစၢၤန့ၣ် အဝံသးစူၤ အနီၢ်ကီၢ်န့ၣ် ကျိၣ်စ့သ့ၣ်တဖၣ်န့ၣ် ယကဘၣ်ပာ်ဖျါထီၣ်ဆိဝံၤမးနီၤ ယလဲၤဟ့ၣ်တၢ်မၤစၢၤ. ဘၣ်ဆၣ်သနာ်က့ တနံၤညါအံၤန့ၣ် ယလဲၤဟ့ၣ်တၢ်မၤစၢၤဝံၤမး ကျိၣ်စ့သ့ၣ်တဖၣ်န့ၣ် ယဟဲပာ်ဖျါထီၣ်က့ၤအီၤလၢဆၢကတီၢ်နၣ်ရံၣ်ခါခါအံၤန့ၣ်လီၤ. အဃိသတးဒီးန့ၣ် စ့လၢယဒိးန့ၢ်ဘၣ်လၢတနံၤညါအံၤ ဘၣ်တခါခါန့ၣ်ဒီး ယဘၣ်လဲၤဟံးလၢကျဲ, အဃိသတးဒီးန့ၣ် ယတပာ်ဖျါထီၣ်န့ၢ်ဘၣ်ဆိ ကျိၣ်စ့အတၢ်ပာ်ဖျါသ့ၣ်တဖၣ်ဘၣ်နီၤ. တၢ်ဂီၤမူလၢသုထံၣ်အီၤခါခါအံၤန့ၣ် ဖဲသုထံၣ်အီၤလၢယဖးလီၤတၢ်တခါအံၤန့ၣ် အခီပညီတၢ်မၤစၢၤသ့ၣ်တဖၣ်န့ၣ် ယလဲၤဟ့ၣ်လီၤဝံၤလံန့ၣ်လီၤ. အဃိသတးဒီးန့ၣ် သုကထံၣ်ဆိတၢ်ဂီၤမူတခါအံၤ ဝံၤမး တၢ်ဖံးစၢၤမၤစၢၤအတၢ်ဂီၤမူသ့ၣ်တဖၣ်န့ၣ် ယကရၤလီၤဒုးကွၢ်ကဒီးတံၤသကိးသ့ၣ်တဖၣ် ဆူမဲာ်ညါတပတီၢ်န့ၣ်လီၤ. ကဲ, လဲၤဆိလၢပှၤမၤစၢၤတၢ်တိခိၣ်တဒူၣ်, တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်စ့ 1,041 ဘး, 1,041 ဘး, ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး အမံၤအသၣ်အိၣ်ဝဲဒၣ်ဒ်အံၤနီၤ, သရၣ်မုၣ်တၢ်ကပီၤ မၤစၢၤဝဲဒၣ်တပီၢ်, အအံၤန့ၣ်လၢ US dollar နီၤ, ဆူမဲာ်ညါတဂၤ ထူဖီ မၤစၢၤဝဲဒၣ် 60, ဆူမဲာ်ညါတဂၤ တၢ်အဲၣ်ဆိ မၤစၢၤဝဲဒၣ် 50, ဆူမဲာ်ညါတဂၤ အဲၣ်ဖီ မၤစၢၤဝဲဒၣ် 40, ဆူမဲာ်ညါအကတၢၢ်တဂၤ ရူးမူ မၤစၢၤဝဲဒၣ် 50 န့ၣ်လီၤ. စ့ခဲလၢာ်န့ၣ်ဒီး ပာ်ဖှိၣ်န့ၢ်န့ၢ်ဝဲဒၣ်လၢသၢပီၢ်လၢအမဲရကၤစ့, ဒီးစ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် အသုဝဲအိၣ်ဝဲဒၣ်လၢ Pennsylvania ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် မၤစၢၤပသိၣ်ဒူ လၢတၢ်မဲာ်ညါသ့ၣ်တဖၣ်အတၢ်အီၣ်တၢ်အီပှ့ၤနီၤ, သိၣ်ဒူလၢအဟူးဂဲၤဝဲဒၣ်ဖဲ ပူလူတူ အတၢ်ဒုးလၢယပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ကဲ, ဆူမဲာ်ညါတဒူၣ်ကဒီး, အအံၤတဒူၣ်အံၤန့ၣ် ပှၤမၤစၢၤတၢ်န့ၣ်အိၣ်ဝဲဒၣ်တၢ ခံ သၢ လွံၢ် ယဲၢ်ဂၤ, ယဲၢ်ဂၤန့ၣ် အဝဲဟ့ၣ်လီၤယၤစ့န့ၣ် လၢယနီၢ်ကစၢ်ဒၣ်ယဲစုပူၤလီၤ, ဟ့ၣ်လီၤဝဲဒၣ်ခဲလၢာ်န့ၣ် 90,000. ပှၤမၤစၢၤတၢ်တိခိၣ်တဂၤန့ၣ် သရၣ်မုၣ်နီၢ်လါခုၣ်ထူ မၤစၢၤဝဲဒၣ်တပီၢ်, အအံၤတဂၤအံၤအိၣ်လၢကီၢ်အမဲရကၤ, အဝံသးစူၤမၤစၢၤဝဲဒၣ် 10,000, အအံၤတဂၤန့ၣ်အိၣ်ဝဲဒၣ်လၢကီၢ်အမဲရကၤနီၤ. ဆူမဲာ်ညါတဂၤကဒီး သရၣ်မုၣ်နီၢ် Jasmine မၤစၢၤဝဲဒၣ် 30,000, အအံၤတဂၤန့ၣ်အိၣ်လၢကီၢ်အမဲရကၤစ့ၢ်ကီး. ဆူမဲာ်ညါတဂၤကဒီး သရၣ်မုၣ်နီၢ်ဆၣ်လီၤအဲၣ်ဖီ မၤစၢၤဝဲဒၣ် 30,000, အအံၤတဂၤအံၤအိၣ်လၢကီၢ်အမဲရကၤစ့ၢ်ကီး. ဝံၤဘျီဆူမဲာ်ညါတဂၤကဒီးနီၤ တၢ်တခါခံဂၤ, အဝဲဒၣ်ဖံဖံသရၣ်မုၣ်ဖံဖံအဲၣ် ဒီးဖံဖံမၤမ့ၣ် မၤစၢၤဝဲဒၣ် 10,000 နီၤ, အံၤတဂၤအံၤအိၣ်လၢကီၢ်ကၠီၣ်တဲၣ်, ဒီးအကတၢၢ်တဂၤ နီၢ်သးစူၤဖီအပၢ်ပၢ် မၤစၢၤဝဲဒၣ် 10,000, အအံၤတဂၤအံၤအိၣ်စ့ၢ်ကီးလၢကီၢ်ကၠီၣ်တဲၣ်န့ၣ်လီၤ. ဒီးကျိၣ်စ့သ့ၣ်တဖၣ်အံၤန့ၣ် အဝဲမၤစၢၤစ့ၢ်ကီးဝဲဒၣ် ပသိၣ်ဒူလၢအဟူးဂဲၤလၢတၢ်မဲာ်ညါ ဖဲပူလူတူသ့ၣ်တဖၣ်အတၢ်အီၣ်တၢ်အီအပှ့ၤန့ၣ်လီၤ. ကဲ, အဝဲန့ၣ်ခံဒူၣ်တဒူၣ်, ဒီးသၢဒူၣ်တဒူၣ်န့ၣ်ဒီး အဝဲဒၣ် ပှၤလၢအမၤစၢၤတၢ်န့ၣ် ဟ့ၣ်လီၤဝဲဒၣ်ယၤစ့ 10,000, 10,000, ဝံၤဘျီန့ၣ်ဒီး စ့တခါအံၤ ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်ခံဂၤ, ဒံၣ်နိဒီးဖိခု အသုဝဲသ့ၣ်တဖၣ် YouTube channel အမံၤဝဲဒၣ်လၢ ဒံၣ်နိ and ဖိခု channel န့ၣ်လီၤ. မၤစၢၤဝဲဒၣ်ယၤလၢအဝဲဒၣ်ပသိၣ်ဒူ တၢ်အီၣ်တၢ်အီပှ့ၤတဘျီညါအံၤ 10,000 စ့ၢ်ကီးန့ၣ်လီၤ. ဒီးအကတၢၢ်တဂၤ တၢ်တခါအံၤဒ်ယနီၢ်ကစၢ်ထုးပှဲၤထီၣ်က့ၤလီၤ. တဘျီညါအံၤန့ၣ်ဒီး ယဲဒၣ်ယထုးထီၣ်ဝဲဒၣ် 20,059 ဘး လၢတၢ်ခဲလၢာ်ခဲဆ့ ကလၢထီၣ်ပှဲၤထီၣ်အဂီၢ်န့ၣ်လီၤ. အဃိသတးဒီးန့ၣ် ပဒိးန့ၢ်ဘၣ်ဝဲဒၣ်စ့ခဲလၢာ်န့ၣ် လၢကီၢ်အမဲရကၤန့ၣ် တကလး, လၢပှၤတိခိၣ်တဒူၣ်န့ၣ် 1,041 ဘး, ခံဒူၣ်တဒူၣ်န့ၣ် 90,000, သၢဒူၣ်တဒူၣ်န့ၣ် 10,000, လွံၢ်ခါတခါန့ၣ်ဒုးယၤလီၤ, 20,059 ဘး. အဃိသတးဒီးပာ်ဖှိၣ်န့ၣ် ဒိးန့ၢ်ဘၣ်ဝဲဒၣ်စ့ 22,021 န့ၣ်လီၤ. 22,021. အဃိသတးန့ၣ် စ့ 22,021 န့ၣ်ဒီး အဝဲဒၣ်ယလဲၤပှ့ၤတၢ်န့ၣ် အိၣ်ဒီး receipt တနီၤ, ဒီးတအိၣ်ဒီး receipt ဘၣ်ခံခါ, တအိၣ်ဒီး receipt ဘၣ်န့ၣ် လဲၤပှ့ၤကျီ, တအိၣ်ဒီး receipt ဘၣ် လဲၤပှ့ၤကျီန့ၣ် 6,000 ပှ့ၤ, ပလဲၤပှ့ၤဒုးအီၣ်သိၣ်ဒူအကျီတဒု 6,000 ပှ့ၤ, ဝံၤဘျီန့ၣ် receipt လၢတအိၣ်ဘၣ်ခံခါတခါ, ပမၤစၢၤပသိၣ်ဒူ လၢအဝဲဒၣ်ဟ့ၣ်လီၤကွံာ်အသးခံဂၤ, တဂၤန့ၣ် 20,000, လၢကဒီးဝဲဒၣ်စ့ဖဲန့ၣ်န့ၣ် 40,000, 60,000 တခါ ဒီး 40,000 တခါန့ၣ်ဒီး စ့န့ၣ်လွဲၢ်ဝဲဒၣ် 100,000 ဘးလံန့ၣ်လီၤ. ဝံၤဘျီန့ၣ် စ့လၢအဂုၤအဂၤသ့ၣ်တဖၣ်န့ၣ် ပလဲၤပှ့ၤဝဲဒၣ်တၢ် လၢာ်ကဒီးဝဲဒၣ်သၢမၢဃိးပီၢ်ဒီးသၢဘး, အသၢဘးခါန့ၣ် ပှၤဆဲကစၢ်စိာ်န့ၢ်ယၤ, လၢာ်ဝဲဒၣ်သၢမၢဃိးပီၢ် တၢ်တခါအံၤအိၣ်လၢအဝဲဒၣ် receipt ပူၤ, တၢ်တဘ့ၣ်အံၤန့ၣ် လဲၤပှ့ၤဝဲဒၣ်ဆီဒံၣ်အကး 10, လဲၤပှ့ၤဝဲဒၣ်ဟုသးန့ၣ်တထၢၣ်, လဲၤပှ့ၤဝဲဒၣ်ဆိမိၣ်န့ၣ် 1 ကံလိ, လဲၤပှ့ၤအံသၣ်တတု, ပှ့ၤပသၢဂီၤတတဲ ဒီးပှ့ၤသိခံဖၣ်န့ၣ်လီၤ. တၢ်တခါအံၤန့ၣ်ဒီးလၢအဝဲဒၣ် ပသိၣ်ဒူ လၢတၢ်မဲာ်ညါကအီၣ်မ့ၤတပစးအဂီၢ်, ဘၣ်မနုၤအဃိသတးလဲၣ် ယတဲသကိးတၢ်ဒီး အဝဲဒၣ်သရၣ်မုၣ်လၢ အဝဲဟံးမူဟံးဒါန့ၣ်ဒီး တဲဝဲဒၣ်သိၣ်ဒူတပစးအဂီၢ်န့ၣ်ဒီး မၤဝဲဒၣ်မ့ၤဘိၣ်န့ၣ် အဘိၣ် 150, ဆီဒံၣ်အကး 10 န့ၣ်ဒီး အခီပညီ အဝဲဒၣ်တကးန့ၣ် မ့ၢ် အကး 10 ဧါ, မ့ၢ်, အဃိသတးဒီးန့ၣ်ဒီး ပကၠီၣ်န့ၢ်အီၤဆီဒံၣ်ဒီးမ့ၢ်တၢ်လီၤ. အဃိသတးန့ၣ် ပှၤသုးဖိတၢ်အီၣ်တပစးအဂီၢ်န့ၣ်ဒီး ပလဲၤပှ့ၤတၢ်လၢာ်ဝဲဒၣ်သၢမၢဒီးဃိးပီၢ်န့ၣ်လီၤ. ကဲ, ထံဧါ, လၢာ်ဝဲဒၣ်ဆံးအါလီၤ တကလးသၢမၢဒီးဃိးပီၢ်လံ. ဝံၤဘျီန့ၣ် ဆူမဲာ်ညါတခါကဒီး တၢ်တခါအံၤ လၢသိၣ်ဒူသ့ၣ်တဖၣ်အဂီၢ် လၢအသုဝဲသ့ၣ်တဖၣ်အိၣ်လၢတၢ်မဲာ်ညါ ကလဲၤပှ့ၤကဒီးဝဲဒၣ် ဘၢဒံး ခီပညီ coffee လၢအဘူးသ့ၣ်တဖၣ်န့ၣ် ခဲလၢာ်န့ၣ် ယဲၢ်ဖၣ်, လဲၤပှ့ၤဝဲဒၣ် M 150 ယိၤကိးဝဲဒၣ် M150 န့ၣ် ခဲလၢာ်န့ၣ် သၢဖၣ်, လဲၤပှ့ၤကဒီးဝဲဒၣ်တၢ်ဆၢထံန့ၣ် ခဲလၢာ်အဖၣ် 10, လၢာ်ကဒီးဝဲဒၣ်က့ 5 မၢဒီးလွံၢ်ပီၢ်, ယဲၢ်မၢဒီးလွံၢ်ပီၢ်. တၢ်တခါအံၤန့ၣ် ဒီပုၢ်ဒီဝဲၢ်သ့ၣ် အဝဲ ပပှ့ၤန့ၢ်အီၤလၢတၢ်လၢအသုဝဲသ့ၣ်တဖၣ်အိးထီၣ်ဒီးအီၣ်ဝဲဒၣ်သ့တဘျီဃီ, ဘၣ်မနုၤအဃိသတးလဲၣ် အသုဝဲအိၣ်လၢတၢ်မဲာ်ညါန့ၣ် ချီထံချီ နကကျဲအီၣ် coffee တညီဘၣ်. အဃိသတးန့ၣ် ပဆှၢထီၣ်န့ၢ်အီၤလၢအဒီပူၤ ဆှၢထီၣ်န့ၢ်အီၤလၢအဒီကိးသ့ၣ်တဖၣ်န့ၣ် အနီၢ်ကစၢ် ကအိးထီၣ်ဒီးကအီၣ်ဝဲဒၣ်သ့တဘျီဃီန့ၣ်လီၤ. တၢ်ဂီၤမူလၢယလဲၤပှ့ၤတၢ်သ့ၣ်တဖၣ်ခဲအံၤ ယကဒုးကွၢ်ကဒါက့ၤတံၤသကိးသ့ၣ်တဖၣ်ခဲလၢာ်, အဝဲန့ၣ် receipt ခံဘ့ၣ်တဘ့ၣ်, ခံဘ့ၣ်တဘ့ၣ်, ဝံၤလီၤန့ၣ် receipt ဆူမဲာ်ညါတဘ့ၣ်, တၢ်တခါန့ၣ် ပလဲၤပှ့ၤမီၤထူလိၤလိၤဆဲးလၢအဂၤတဖျၢၣ်, လၢာ်ကဒီးဝဲဒၣ်တမၢခံပီၢ်, အန့ၣ်မီၤထူ တမၢခံပီၢ်တၢ်ခါအံၤသူၣ်ကံၢ်တၢ် လၢပသိၣ်ဒူသ့ၣ်တဖၣ်အဂီၢ်စ့ၢ်ကီး လၢအသုဝဲအိၣ်တၢ်မဲာ်ညါ ကဘၣ်အီ ကဘၣ်အီၣ် ကဘၣ်အီဝဲဒၣ်စ့ၢ်ကီးန့ၣ်လီၤ. ကဲ, အကတၢၢ်တခါပစ့အိၣ်တ့ၢ်က့ၤတမၢနွံပီၢ်န့ၣ်ဒီး လၢပသရၣ်မုၣ်တဂၤဟံၣ် အဝဲဒၣ်တူၢ်လိာ်စ့ၢ်ကီးဝဲဒၣ်ပှၤဟဲဃ့တၢ်ဒုး အိၣ်ဝဲဒၣ်တဘျုးဒူၣ်ညါ, အဃိသတးဒီးန့ၣ်ဒီး စ့အိၣ်ပိာ်က့ၤတမၢနွံပီၢ်လီၤန့ၣ်ဒီး လဲၤပှ့ၤန့ၣ်န့ၢ်က့ၤဝဲဒၣ် ဟုသးန့ၣ်ခံထၢၣ်, ဟုသးခံထၢၣ်, ဝံၤဘျီန့ၣ်ဒီး မိၢ်ဂံၢ်ဃ့န့ၣ် 4 ကံလိ, ဝံၤဘျီန့ၣ်ဒီး ပှ့ၤကဒီးဆိကမိၣ်န့ၣ် 20 တၢ်န့ၣ်တဘိၣ်, အဃိသတးဒီးလၢာ်ကဒီးဝဲဒၣ် တမၢနွံပီၢ်ခဲလၢာ်န့ၣ်လီၤ. အဝဲန့ၣ်ဒီး စ့ခံကလးခံမၢတပီၢ်န့ၣ် လၢာ်ကွံာ်ဝဲဒၣ်လၢတၢ်တနံၤညါအံၤ ခဲလၢာ်ခဲဆ့တအိၣ်တ့ၢ်နီတဘးလၢၤဘၣ်န့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ပှၤလၢအဖံးစၢၤတၢ်အမၤစၢၤတၢ်သ့ၣ်တဖၣ်ကိးဒံကိးဂၤ, လဲၤပှ့ၤကျီ သုကထံၣ်ဘၣ်တၢ်ဂီၤမူ, လဲၤဟ့ၣ်လီၤသိၣ်ဒူလၢအဟ့ၣ်လီၤကွံာ်အသးသမူသ့ၣ်တဖၣ် သုကထံၣ်ဘၣ်တၢ်ဂီၤမူ, လဲၤပှ့ၤတၢ်အီၣ်တၢ်အီသ့ၣ်တဖၣ် လဲၤပှ့ၤ coffee လဲၤပှ့ၤမတၤဒ်လဲၣ် သုကထံၣ်ဘၣ်တၢ်ဂီၤမူ ခဲလၢာ်ခဲဆ့ ယဒိဃာ်န့ၣ်လီၤ. ကဲ, မ့မ့ၢ်တဟါညါအံၤဒုး ပာ်ဖျါထီၣ်ကၠိဘၣ်စၢၤ ကျိၣ်စ့အတၢ်ပာ်ဖျါသ့ၣ်တဖၣ် ထဲထဲအံၤလီၤ. တၢ်ဂီၤမူဆူမဲာ်ညါတခါ ပကလဲၤကွၢ်သကိး တၢ်လဲၤမၤစၢၤဖဲတၢ်တနံၤညါအံၤန့ၣ်တက့ၢ်. မ့မ့ၢ်တၢ်ဂီၤမူတခါအံၤ ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.